အဝဲသ့ၣ်အီၤမၤဝဲဒၣ်လၢတၢ် ပကတဲဒ်လဲၣ် ပတုာ်ကွံာ်ဆိကတီၢ်ကွံာ်ဒီးထုးကွံာ်ဝဲဒၣ်အလီၢ်အလၤအီၤလီၤ. ဒီးလၢညါအခါဒီး ပတုာ်ကွံာ်အမူဒါအီၤလီၤဒီး အခဲအံၤန့ၣ် ဒီး ဘ့မၤတဲန့ၣ် သုးခိၣ် KNDO အခိၣ်လီၢ်လံၤန့ၣ်နီၤ, ခဲအံၤ KNDO အခိၣ်လီၢ်လံၤ သုးခိၣ်လၢဒါမၠးစ့ၢ်ကီးဒီး မ့ၢ်စ့ၢ်ကီးပှၤတဂၤလၢ အမၤတ့ၢ်လံတၢ်လၢအပှၤကလုာ်အဂီၢ်ဒီး မ့ၢ်တ့ၢ်လံပှၤတဂၤလၢတီခိၣ်ရိၣ်မဲတ့ၢ် KNDO ဒီးအဝဲစ့ၢ်ကီးပှၤလၢအထောက်ခံအီၤ ပှၤလၢတၢ်န့ၣ်ဟ့ၣ်ဂံၢ်ဟ့ၣ်ဘါအီၤဒီး ပှၤလၢအဆီၣ်ထွဲအီၤ အိၣ်ဒီဒူၣ်မး. တၢ်အဃိသတးန့ၣ် ယဆိကမိၣ် တချုးလၢ ပှၤထုးကွံာ်မူအဒါဒီးအလီၢ်အလၤခဲလၢာ်ကဆ့ဘၣ်န့ၣ် မ့ၢ်သ့မ့ၢ်ဘၣ်အီၤဒုး တၢ်တဲသကိးက့ၤဒီး ပကတဲလဲၣ် ကျဲဘၣ်ကျဲဘၣ်သကိး ကျဲဘၣ်က့ၤတၢ်ဂ့ၤတၢ်ကျိၤဒုး မ့ၢ်အိၣ်ဒုးဂ့ၤန့ၣ်နီၤ. ဘၣ်ဆၣ်န့ၣ်ခဲအံၤအီၤဒီး ပမ့ၢ်ကွၢ်အီၤဒီး ယတသ့ၣ်ညါလီၤတံၢ်ဘၣ်ဆၣ်သနာ်က့ဒီး ခဲအံၤအဝဲသ့ၣ်အီၤကွဲဝဲဒၣ် သုးခိၣ်ကျၢၢ်နၢၤဒါမၠးလၢကဟဲထံၣ်လီၤအိၣ်သကိးဒီး တဲသကိးတၢ်ဂ့ၤ ဘှါရှဲလီၤသကိးတၢ်ဂ့ၤဝံၤဒ်သိးဒီး ယထံၣ်ကဒီးလၢသုးခိၣ်ကျၢၢ်နၢၤဒါမၠးအီၤ ယနၢ်ဟူဒီးလၢ သုးခိၣ်ကျၢၢ်နၢၤဒါမၠးအီၤဒီး တလဲၤကဒီးဘၣ်. တလဲၤကဒီးဘၣ်အဖီခိၣ်န့ၣ် ယဆိကမိၣ်အီၤဒုးန့ၣ် ပကတဲဒ်လဲၣ် အခဲအံၤဆၢကတီၢ်စ့ၢ်ကီးဒီး မ့ၢ်လၢကညီဒီကလုာ်စၢဖှိၣ်ကရၢန့ၣ် ဘၣ်ရ့တံၤရ့သကိး ဖံးသကိးမၤသကိးလၢ ပကတဲလဲၣ် တၢ်ကရၢကရိအါဖုလၢ international န့ၣ် international organization အါဖုစ့ၢ်ကီးအဃိသတးဒီး မ့ၢ်ကဲထီၣ်တၢ်ကီတၢ်ဂ့ၢ်ကီတခါလၢအဝဲသ့ၣ်အဂီၢ်လၢ မ့ၢ်တဆံနံၤအရ့ဒီး မ့ၢ်ကဘၣ်မၤဝဲဒၣ် မ့ၢ်တဆံနံၤအရ့ဒီး မ့ၢ်တမၤတၢ်နီတမံၤအီၤဒီး အခဲအံၤန့ၣ် ကညီဒီကလုာ်စၢဖှိၣ်ကရၢတၢ် ပကတဲဒ်လဲၣ် အသူးသ့ၣ်အလၤကပီၤလၢ international တခီစ့ၢ်ကီးဒီး ကဲထီၣ်တၢ်ကီတၢ်ခဲန့ၣ်နီၤ. ဒီးပဝဲသ့ၣ်စ့ၢ်ကီး ယဆိကမိၣ် ထံကီၢ်ခိၣ်နၢ် ပခိၣ်ပနၢ်စ့ၢ်ကီးဒီး မ့ၢ်ဘၣ်တဲန့ၣ် ဘၣ်ဒိးသန့ၤဒီးသးလၢ ပကတဲဒ်လဲၣ် ပ neighboring countries န့ၣ် ကၠီၣ်တဲၣ်ကီၢ်အီၤလီၤစိၤဒီး တဘျီတခီၣ်န့ၣ် ယဆိကမိၣ် အဝဲသ့ၣ်အဂီၢ်န့ၣ် ကဲထီၣ်တၢ်ကီတၢ်ခဲဒီး မ့ၢ်တၢ်မ့ၢ်တဆူၣ်ဒိၣ်ဒိၣ်ကလဲာ်ဒၣ်ယဲ ဘၣ်ဆၢတဲာ်ဝဲဒၣ်ဒ်အံၤန့ၣ်နီၤ. ဘၣ်ဆၣ်သနာ်က့ဒီး ယဲအီၤဒုး ယဆိကမိၣ်လၢ တၢ်ဒ်အံၤသ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်အီၤဒုးန့ၣ် မ့ၢ် international relations, international regulation တၢ်န့ၣ် တၢ်သိၣ်တၢ်သီအိၣ် ပကဘၣ် ပမ့ၢ်စ့ၢ်ကီးပှၤတကလုာ်လၢ အဲၣ်ဒိး လၢ ပကတဲလဲၣ် ထံကီၢ်အဂုၤအဂၤသ့ၣ်တဖၣ် ကပာ်ပနီၣ်ပှၤဒ်သိးပှၤတကလုာ်လၢအိၣ်ဒီး အတၢ်ပၢတၢ်ပြး အိၣ်ဒီးအထူအသနူ အိၣ်ဒီး တၢ်န့ၣ် ပကတဲဒ်လဲၣ် အတၢ်သိၣ်တၢ်သီ တၢ်ဘျၢသ့ၣ်တဖၣ်န့ၣ်နီၤ ပအဲၣ်ဒိးလၢပှၤကထံၣ်ပှၤဒ်န့ၣ်ဒီး ပအဲၣ်ဒိးသးလီမ့ၢ်စ့ၢ်ကီးပှၤဒ်န့ၣ်တကလုာ်အဃိသတးဒီးန့ၣ် တၢ်လၢအကဲထီၣ်သးသ့ၣ်တဖၣ်စ့ၢ်ကီး ယဆိကမိၣ် ကညီဒီကလုာ်စၢဖှိၣ်ကရၢ မ့ၢ်တဆံနံၤအရ့နီတခါဘၣ်စ့ၢ်ကီး တမ့ၢ်လၢတၢ်အကြၢးဘၣ်န့ၣ်နီၤ. အဃိသတးန့ၣ် ယဲဒုးယထံၣ်လၢ ထုးထီၣ်ကွံာ်ဒီး ဆိကတီၢ်ကွံာ်ဝဲဒၣ် တၢ်န့ၣ် အဝဲသ့ၣ် ထုးကွံာ်ဝဲဒၣ်လီၢ်လၤ ဒီးဆိကတီၢ်ကွံာ်ဝဲဒၣ် မူဒါခံခါလၢာ်ဒုး ယဆိကမိၣ်လၢ ဆူၣ်တလၢဒီး တမ့ၢ်တကြၢးကဲထီၣ်အသးဒ်န့ၣ်ဘၣ်န့ၣ်နီၤ. ဘၣ်ဆၣ်သနာ်က့ဒီး မ့တမ့ၢ်ဘၣ်တၢ်ခွဲးတၢ်လၢကစံးကတိၤသကိးမဲာ်သကိးမဲာ်လၢအဂ့ၢ်အကျိၤဒီး ဘှါရှဲလီၤဘၣ်အီၤဒုးဒီး အဝဲသ့ၣ်ကဘၣ်မၤတၢ်အဂၤမနုၤလဲၣ်စ့ၢ်ကီး ကမ့ၢ်တၢ်ကီလၢအဝဲသ့ၣ်အဂီၢ်တခါန့ၣ် မ့ၢ် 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 အဝဲတၢ်သံကွၢ်ခံဖျၢၣ်တဖျၢၣ်န့ၣ် အဝဲတနီၤနီၤန့ၣ်မ့ၢ် ယထံၣ်ဘၣ်ဒီးပှၤတၢ်ပဲာ်ထံနီၤဖးအိၣ်ထီၣ်လၢ ဒီးတကီၢ်ခါတၢ်အိၣ်သး ဒီးသုးမီၤစိရိၤ အဝဲအတၢ်ဟူးတၢ်ဂဲၤအဖီခိၣ် ဒီးတၢ်ဒုးတၢ်ယၤအိၣ်ထီၣ်ဒံးအဖီခိၣ်န့ၣ် လၢကညီတဝၢပူၤတၢ်ကဲထီၣ်သးဒ်အံၤန့ၣ် အတကြၢးတဘၣ်ဘၣ်မ့ၢ် တၢ်ပဲာ်ထံနီၤဖးယါန့ၣ်အိၣ်စ့ၢ်ကီး. နမ့ၢ်ကွၢ်ဒ်န့ၣ် ခီဖျိလၢတၢ်အိၣ်သးဒ်အဖီခိၣ် ဒီးကဲထီၣ်သးဒ်အဖီခိၣ်န့ၣ် အဝဲတၢ်ဂ့ၢ်လၢကပိာ်ထွဲထီၣ်အခံမ့ၢ်ဂ့ၤ လၢပသီၣ်ပကျါမ့ၢ်ပတဲနီၤ ဒီးတၢ်ဝံဒုၣ်ဒါအတၢ်ဂီၤစုဂီၤခီၣ်မ့ၢ်ဂ့ၤန့ၣ် အကဟဲပိာ်ထွဲထီၣ်သးအခံကအိၣ်မ့ၢ်မ့ၢ်ယၤနဆိကမိၣ် မ့ၢ်အိၣ်သ့န့ၣ်နီၤ ဘၣ်ဆၣ်န့ၣ်ခဲအံၤဒုးလီၤဂာ်ဒ်သိးဒုၣ်ဒါကအဲၣ်ဒိးထံၣ်ဝဲဒၣ်လၢတၢ်ကဲထီၣ်သးဒ်အံၤမ့ၢ် ကအဲၣ်ဒိးထံၣ်ဝဲတၢ်ကဲထီၣ်သးဒ်အံၤ ပသ့ၣ်ညါစ့ၢ်ကီးဒီး သုးခိၣ်နၢၤဒါမၠးစ့ၢ်ကီးမ့ၢ် သုးခိၣ်တဂၤဒီးပှၤဟံးန့ၢ်တ့ၢ်လံမူဒါတဂၤဒီး မၤတ့ၢ်လံဒုးတ့ၢ်လံတၢ်ဒီး အဝဲကဆၢထၢၣ်ဒူဒူ ပကတဲဒ်လဲၣ် ထီဒါဝဲဒၣ် သုးမီၤစိရိၤအဝံၤအံၤအဃိသတးဒီးန့ၣ် အဝံၤအံၤန့ၣ် ယဆိကမိၣ်တၢ်ကဲထီၣ်သးအဝံၤအံၤန့ၣ် ကမ့ၢ်တၢ်သးခုလၢသုးမီၤစိရိၤသ့ၣ်တဖၣ်အဂီၢ်စ့ၢ်ကီး. အဂၤတခါအံၤန့ၣ်ဒုး အခဲအံၤတၢ်ဒုးတၢ်ယၤအိၣ်ဆၢကတီၢ်န့ၣ် ပကတဲတ့ၢ်မးလၢပှၤလၢအထုးထီၣ်ကွံာ်အီၤဒီးဆိကတီၢ်ကွံာ်အီၤလၢမူဒါဒီးထုးထီၣ်ကွံာ်အီၤ အဟံးန့ၢ်တၢ်န့ၣ် အဝဲပကတဲလဲၣ် ထုးကွံာ်အလီၢ်အလၤသ့ၣ်တဖၣ်အံၤန့ၣ်ဒီး ပကတဲတ့ၢ်မးလၢပှၤလၢ ပခိၣ်ပနၢ်တနီၤနီၤလၢအဟံးန့ၢ်မူဒါဒီး ထုးထီၣ်ကွံာ်ဆိကတီၢ်ကွံာ်အဝဲလၢမူဒါသ့ၣ်တဖၣ်စ့ၢ်ကီးဒီး တမ့ၢ်စ့ၢ်ကီးလၢ ပကတဲဒ်လဲၣ် ပခီပညီတန့ၢ်ဘၣ် ပပှၤကလုာ်ကမျၢၢ်အတၢ်စူၢ်တၢ်နာ်ဒီးတၢ်ပာ်ဂံၢ်ပာ်ဘါကဲထီၣ်ဘၣ်န့ၣ် အဃိသတးဒီးန့ၣ် ယဆိကမိၣ် တၢ်အဝဲအံၤအဖီခိၣ်န့ၣ် တၢ်သးတလီၤပလိာ်ဒီးတၢ်လီၤမုၢ်လီၤဖးသ့ၣ်တဖၣ်စ့ၢ်ကီးဒီး ပဘၣ်ပလီၢ်ပသးဒီး ပကဘၣ်ကွၢ်ဆိကမိၣ်ဒီးကွၢ်တဲသကိးတၢ်ဂ့ၢ်အဝဲအံၤန့ၣ် ယတအဲၣ်ဒိးလၢ တၢ်သ့ၣ်ဖးလံ တၢ်ကဲထီၣ်သးဒ်အံၤ ဘၣ်ဆၣ်န့ၣ်က့ဒီး သုတနာ်န့ၢ်အဝဲအဂီၢ်ဒုဒီး ယဆိကမိၣ်ကညီဖိသ့ၣ်တဖၣ်ခဲလၢာ်ခဲဆ့မ့ၢ် ပာ်သူၣ်ပာ်သးဒီးဆိကမိၣ်တဲသကိးလၢအဂ့ၢ်အကျိၤလၢတၢ်န့ၣ်အဘၣ်ဘျိးဘၣ်ဒါဒု ဆိကမိၣ်ကဂ့ၤဝဲသး မ့ၢ်သရၣ် အဝဲအလီၢ်ခံကတၢၢ်မးတၢ်နီၤ ပမ့ၢ်ကွၢ်ဒၣ်အံၤ တၢ်စံၣ်စိၤတဲစိၤနီၤ ဒီးပှၤကညီ အဝဲ တၢ်ပၢၢ်ဆၢအိၣ်ထီၣ်ဖဲ 1949 နံၣ်ဝံၤအလီၢ်ခံနီၤ တုၤခဲအံၤတစုန့ၣ် အဝဲ တၢ်မ့ၢ်ဂ့ၢ်မ့ၢ်ပၢၢ်ထီၣ်တခါလၢ်လၢ်န့ၣ် တၢ်လီၤမုၢ်လီၤဖးန့ၣ် ဟဲအိၣ်ထီၣ်လီၤမးနီၤ. အဃိန့ၣ် ဒ်သိးအံၤ တၢ်တဘျီအံၤန့ၣ် ပမ့ၢ်ကွၢ်လၢတၢ်ဂ့ၢ်ပၢၢ်ထီၣ်လီၢ်ခံကတၢၢ်ဒုး ပတဲကသ့ဧါ ဆူညါကအိၣ်ဒံးဧါ ပတယာ်တဘၣ်အီၤနီၤ. ဒ်သိးတၢ်ဂ့ၢ်အံၤခါအံၤန့ၣ် အဝဲ ပှၤကမၤလိအီၤ ကသ့အဂီၢ်န့ၣ် နကဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ နတၢ်ပဲာ်ထံနီၤဖးမ့ၢ်ဂ့ၤ နအဲၣ်ဒိးတဲအါထီၣ်မနုၤလဲၣ်. ယဒ်ယပပှၤကလုာ်အကျါန့ၣ် ယဆိကမိၣ်လၢပကတဲဒ်လဲၣ် တၢ်ဂ့ၢ်မ့ၢ်ပၢၢ်ထီၣ်တခါခါဒီး ပှၤကတဲသကိးအီၤလၢအဂ့ၢ်အကျိၤဒီး ထံၣ်လီၤအိၣ်သကိးတဲသကိးဒီးဂ့ၢ်လီၤဘှါလီၤလၢတၢ်စံးတၢ်ကတိၤဒီးတၢ်တၢၣ်ပီၣ်တၢၣ်ပီလိာ်သကိးသးအဖီခိၣ်န့ၣ်နီၤ. ဘၣ်ဆၣ်နာ်က့ဒီး ပကတဲဒ်လဲၣ် တၢ်ဒ်အံၤစ့ၢ်သ့ၣ်တဖၣ်န့ၣ် ပမ့ၢ်ဂ့ၢ်လီၤဘှါလိာ်ဒီး ပမ့ၢ်တဲသကိးဒ်န့ၣ်နာ်က့ ကြၢးမ့ၢ်လၢပထံပကီၢ်ပလီၢ်ပကျဲန့ၣ်နီၤ. တဘျီဃီ တၢ်ကရၢကရိပူၤ တၢ်ဂ့ၢ်တၢ်ကျိၤသ့ၣ်တဖၣ် နကဂ့ၢ်လီၤဘှါလီၤအီၤဒီး နကတဲသကိးလၢပှၤထံပှၤကီၢ်ပှၤလီၢ်ပှၤကျဲအီၤဒီး တဘျီတခီၣ် ယဆိကမိၣ်တၢ်ကီတၢ်ခဲကအိၣ်စ့ၢ်ကီး ဒီးဒ်အံၤ အစှၤကတၢၢ်ဒုး ယဲဒုးယအဲၣ်ဒိးသးလီၤလၢ တၢ်န့ၣ်ဒုၣ်ဒါမး ပသးအိၣ်ထံၣ်လီၤဒီးတဲသကိးတၢ်ဒံး ဒုးပကတဲဒံးမးလၢ တၢ်ဂ့ၢ်တၢ်ကျိၤသ့ၣ် ပကတဲ ပအဲၣ်ဒိးတဲသကိးတၢ် ပအဲၣ်ဒိးဂ့ၢ်လီၤဘှါလီၤလၢတၢ်စံးတၢ်ကတိၤ တၢ်ထံၣ်လိာ်အိၣ်သကိးအဖီခိၣ် အဃိသတးန့ၣ် ပကဒဲကဒဲပူၤတၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်ဒုး ယဆိကမိၣ် ပှၤကြၢးမၤတၢ် ပကြၢး ဒုးအိၣ်ထီၣ် ပကတဲလဲၣ် ကျဲအကျိၤအကွာ်သ့ၣ်တဖၣ်လၢ ပှၤကထံၣ်လိာ်အိၣ်သကိးဒီးတဲသကိးအဂ့ၢ်အကျိၤဒီး ဘျဲးဘျဲးဘျီဘျီဒီး မၤနၢ်ပၢၢ်လိာ်သးဒီးဂ့ၢ်လီၤဘှါလီၤဒ်န့ၣ်န့ၣ် ကမ့ၢ်တၢ်လၢအကြၢးန့ၣ် ယဆိကမိၣ်လၢ လီၤဆီဒၣ်တၢ်ပပှၤကလုာ်ခဲအံၤ ပတၢ်အိၣ်သးန့ၣ် ပတၢ်ကရၢကရိန့ၣ် ပဂံၢ်ပဘါအီၤဒီး ပထူးဖိဝါဖိ ပဘၣ်မၤအီၤခီခီခဲခဲအဃိသတးန့ၣ် တၢ်ထူးလီၤကွံာ်လၢန့ၣ် တၢ်ထူးလီၤကွံာ်လၢအံၤ တၢ်ပတုာ်ကွံာ်မူဒါဒ်န့ၣ် တၢ်မၤဒ်န့ၣ်သ့ၣ်တဖၣ်န့ၣ် ယဆိကမိၣ် တမ့ၢ်အဂ့ၤကဲၣ်ဆိးလၢ ပပှၤကလုာ်တၢ်ကရၢကရိဒီးပတၢ်ပၢၢ်ဆၢတၢ်ဖံးတၢ်မၤလၢပကဘၣ်မၤခါဆူညါအဂီၢ်ဘၣ်န့ၣ်နီၤ. တၢ်အဃိန့ၣ် အဃိသတးဒီးယဲဒုး ယမ့ၢ် ပကဘၣ်ဟံးန့ၢ်အရ့ ပကဘၣ်မၤလၢအကျိၤအကျဲဒ်တၢ်သိၣ်တၢ်သီ တၢ်န့ၣ်ပကတဲလဲၣ် တၢ်သိၣ်တၢ်သီအိၣ်ဝဲအသိး ဘၣ်ဆၣ်သနာ်က့ဒီး တၢ်တဲသကိးဒီး တၢ်ပာ်ဖှိၣ်ထံၣ်လိာ်အိၣ်သကိးတဲသကိးမၤသကိးဒ်န့ၣ်ဒုးကြၢးအိၣ် တမ့ၢ်ဒ်သိးလၢတၢ်ထုးထီၣ်ကွံာ်ဒီး နၤဒုးယၤဒုး နၤထုးထီၣ်ကွံာ်ယၤထုးထီၣ်နၤ ဒ်န့ၣ်န့ၣ် ဆိကမိၣ်တမ့ၢ်တၢ်အစဲလၢအဂ့ၤကစီၣ်.